က့လွံၢ်နီၤ, ဂီၤလၢဂ့ၤကိးဂၤဒဲး ယွၤဆိၣ်ဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲးနီၤ. ခဲခဲအံၤန့ၣ်နီၤ, အဝဲဒ့ဒ့မ့ၢ်သုးက့လွံၢ်အဟံၣ်န့ၣ် နထံၣ်ဧါ, က့တလါအသိးပူၤန့ၣ်နီၤ နီၣ်ခဲ, နီၣ်ခဲဒီးဝံၤဒုးအခဲန့ၣ် အဝဲ ပထံၣ်ဘၣ်လၢ ယသကိးမုၣ်မးလဲၣ် တဲဝဲဒၣ် လၢအထဲနီၣ်ယသကိးမုၣ်တဲဝဲဒၣ်, ယကိးလၢယနီၢ်တသ့ဘၣ်, ယကိးလၢယနီၢ်တသ့ဘၣ် ယဘၣ်ကိးလၢယသကိးမုၣ်လီၤ. အဝဲယသကိးမုၣ်ထဲနီၣ်, ဟဲထဲန့ၢ်ယၤနီၣ် ယဲဆၢက့ယထဲနီၣ်ကလီနီၤ. အဃိန့ၣ် တဂၤဒၣ်အမူအဒါလီၤဝံၤ ပထဲနီၣ် တဲဝဲဒၣ်, ပထဲနီၣ် ပထဲနီၣ် အဃိန့ၣ်အံၤ ယသကိးမုၣ်, သကိးမုၣ်ဟဲထဲက့ၤယၤနီၣ် တဲဝဲဒၣ်. အဃိန့ၣ် သ့ၣ်ညါမး, ယပူၤဖျဲးနီၣ်ထီၣ်ဘီ, ထဲဒ်န့ၣ်လဲၣ်, ဃဲဘီ အဝဲထဲဝဲပျီဒီးလံ ယတၢ်တခီဒ်လံပျီ, အိၣ်ကစၢ်ကျါ, ဘၣ်တံၢ်ဒီး ထးဝဲဆါဝဲ, လၢန့ၣ်, တလါအသိးပူၤဟံၣ်ခဲလီၤ အဝဲထဲးပၢပၢနၤအံၤ, ပှၤယခီဘၣ်တံၢ်ဝဲဆါဝဲ, အိၣ်ယထဲးဝဲတပျီနီတစဲးလီၤ လၢဂၤထဲးဝဲပျီလဲၣ်, လၢ က့ၤမၤခးသ့လံ, ယသကိးမုၣ်လၢ ယသကိးမုၣ် ယသကိးမုၣ်မ့ၢ်တဲဝဲဒၣ် မ့ၢ်ကိးလၢသကိးမးလဲၣ် တဲဝဲဒၣ်, အဃိန့ၣ်, အဝဲထဲးပျီဒီးအံၤ, ယဲဒုးယထဲးပျီတဘၣ်, ယဲဒုးယထဲးဝဲန့ၣ်တခီလီၤ. က့ၤယိၤကီၢ်တလါဒီးဟဲက့ၤဝဲဟံၣ်ထီၣ်ပှဲၤထါ, လၢနခီဒ့ဒုးမ့ၢ်ယနီၣ်ဘၣ်လၢနခီဒ့န့ၣ် ပကတဲယဲလဲၣ်, ဟံၣ်လၢအကပၢၤန့ၣ် အနီၣ်မး အဝဲ, ယသကိးမုၣ်ထဲးန့ၣ်ယနီၣ်မး မၤသးယဲလီၤနထံၣ်ဧါ, က့ၤလၢကီၢ်ပယီၤထဲးအနီၣ်ကနၣ်လီၤနထံၣ်ဧါ, အဃိန့ၣ်, လၢယဲယတၢ်တခီဒ့တလံၤနီတစဲးဒံးညီ, နဟဲခူၣ်က့ၤကၢ်ကွၢ်ကါ, ကၢ်ထဲးဝဲနၤ နကွၢ်လဲၣ်, အဝဲမၤပျီဒီးဂ့ၤဘီ, ယဆိကမိၣ်ညိ ဟံၣ်ဖျိညိမ့ၢ်ဟးကြၢး 2 လါဒီး 3 လါညိ ဟဲက့ၤဃုဟံၣ်ဘၣ်လၢၤဘၣ်လီၤဘုဒီးနီၣ် Hello hello, ဆဲးန့ၣ်အါအါနီၤ ဆဲးန့ၣ်အါ ဒ့ဒ့မုၢ်သုးက့လွံၢ်အဟံၣ် နီၣ်ဒိၣ်ဘျုးသံဝံၤ ဒ့ဒ့မုၢ်သုးက့လွံၢ်အဟံၣ်လံနီၤ, ယငါနၤနၤ, အီၣ်ဘၣ်မ့ၢ်ဟဲသးတိၣ် ပဝဲပှၤကညီနပီၢ်မ့ၢ်ဟဲသးဆူန့ၣ် ဒီးငါသးမ့ၢ်ဟဲသး ယဟဲက့ၤဝဲတၢ်ထၢၣ်ပူၤသံဝံၤ တၢ်လၢကဘီယူၤပျီန့ၣ်မး, ဒ့ဒ့မုၢ်သုးက့လွံၢ်န့ၢ်ဘၣ်လဲၣ်ကဒါအသီတဘ့ၣ်ဒီး လၢ Amsterdam ကဘီယူၤပျီန့ၣ်မး, ဒ့ဒ့မုၢ်သုးက့လွံၢ်န့ၢ်ဘၣ်ကဒါလဲၣ်အသီတဘ့ၣ် လၢမငါန့ၣ် ဒ့ဒ့မုၢ်သုးက့လွံၢ်န့ၢ်ဘၣ်အဝဲဒၣ်, လၢကဘီယူၤပျီန့ၣ် ဘၣ်လီၤအါကဲး တၢ်တဘျီဝံၤ ဒ့ဒ့မုၢ်သုးက့လွံၢ်န့ၢ်ဘၣ်ကဒါအသီတဘ့ၣ်မး, အဝဲဒ့ဒ့မုၢ်သုးက့လွံၢ် တၢ်တုၤပူၤသံဝံၤ, အမ့ၢ်ဟဲသးသံကစၢၢ်တဘိဒီးညၣ်ဃ့မး, တၢ်တုၤပူၤသံဝံၤညၣ်ဃ့ဒီးမ့ၢ်ဟဲသးသံကစၢၢ်, မၤတဘၣ်ဘၣ် မၤတဘၣ်ဘၣ်, တၢ်ဆိၣ်ဂ့ၤဆိၣ်ဝါလၢအဖးဒိၣ်န့ၣ်, ဒီးန့ၢ်ဘၣ်က့ၤဒီးလဲၣ်ခံဘျီတဘျီ, ယဆိကမိၣ်ညိမ့ၢ်န့ၢ်ဘၣ်က့ၤဒီးသၢဘျီတဘျီဒုး, ဒ့ဒ့မုၢ်သုးက့လွံၢ်ဒုးအဂ့ၢ်လၢ computer ပူၤန့ၣ် ကအိၣ်ထီဒံၣ်ဃာ်သး, အဝဲဒုး ခံဘ့ၣ်တဘ့ၣ်ဝံၤမၤသးစှၤလီၤတစဲး လၢတၢ်တဘျီဒုး, ပိာ်စးတလၢမး, အဝဲခံဘျီတဘျီ, အဃိန့ၣ်မၤဒီးတဘျီတူၢ်သံတူၢ်မူသး, ဘၣ်ဃးဒီးတၢ်အီၣ်အံၤ ဟဲက့ၤစၢၤန့ၣ် ဟဲက့ၤစၢၤအပၢ်ကမ့ၢ်ဟဲသးဒီး, ညၣ်ဃ့, ညၣ်ဃ့လၢအဝဲတခါန့ၣ် ပူၤတံၢ်ပူၤတံၢ်သးလၢညၣ်ဃ့လၢအဝဲတခါ, ဆ့ၣ်နီၤပြိဘၣ် ပညီကွၢ်နၤဒီး ယဘၣ်ပြိပၠး ယဘၣ်တဲပၠးမး နသုထံၣ်ဧါ အဝဲန့ၣ် ဒ့ဒ့မုၢ်သုးက့လွံၢ်အသကိးဝဲ, အသကိးလၢဟဲလီၤဒ်သိးသိးလီၤ. အဝဲတဲဝဲဒၣ် တဲသးလၢဒီပုၢ်ဝဲၢ်ဒီးသးတဂ့ၤတဲဝဲဒၣ်, ပှၤကသ့ၣ်ညါ, သးကထူတံၢ်, အဝဲဒၣ်က့ၤန့ၢ်မလဲၣ်သ့ၣ်ညါ, အဝဲပျီဒီးလံ လံဒ့ဒ့မုၢ်သုးက့လွံၢ်အတခီမးအံၤ, ကတံၢ်နၤဒီးမလဲၣ် ကဖျီဒီးကိၢ်မုၢ်ကီၢ်ထၢဒ့ဒံးတၢ်ဘၣ်, ဒ့မုၢ်သုးက့လွံၢ်န့ၣ် မၤဒၣ်န့ၣ် တလိၣ်စုမုၢ်စုဖျီၣ်ဘၣ် ယတဲဒၣ် တၢ်လၢပှၤစဲးနီၤန့ၣ် လိၣ်စုဖျီၣ်နီတစဲးဘၣ်န့ၣ်လဲၣ်, ဝဲနဟီယနီၤ, ဒ့မုၢ်သုးက့လွံၢ်ကမၤနီၣ်ကဲကသု, မ့တမ့ၢ်အဝဲတစံၣ်နၤဝဲဘၣ် ဟးတလါဟံၣ်ခဲလီၤ, ထဲနီၣ်ဝဲဖျဲးကလဲာ်, မတၤသးအိၣ်ဟဲမၤကဆှီက့ၤ ဒ့မုၢ်သုးက့လွံၢ်အဟံၣ်လဲၣ် ကလၢအခိၣ်ဒ်လၢအခီၣ်ဘၣ်အၢလၢာ်လံအံၤ, ခဲမဟါန့ၣ် ဒီးသုမ့ၢ်ကိၢ် subscribe ကီး ဒ့ဒ့မုၢ်သုးက့လွံၢ်အ YouTube channel နီၤ သုမ့ၢ်အဲၣ်ဒိးနၢ်ဟူတၢ်ကစီၣ်န့ၣ် ဒ့ဒ့မုၢ်သုးက့လွံၢ်ကပျဲလီၤတနံၤတဖှ့ၣ် တနံၤတခွ့ၣ်မး, အဝဲမဟါကန့ၣ် ဒ်မ့ၢ်သုးက့လွံၢ်ဘၣ်ဃးလၢ ယိၤလၢအခဲအံၤန့ၣ်မး လၢတပျဲနုာ်လီၤ ဒ်မ့ၢ်သုးက့လွံၢ်က့ၤနုာ်လီၤဘၣ်န့ၣ် ဒ်မ့ၢ်သုးက့လွံၢ်ယါလီၤဝံၤတဖှံး, ဒီးခဲမဟါန့ၣ် ဒ်မ့ၢ်သုးက့လွံၢ်ကယါလီၤဒီးတခွံး, အဝဲန့ၣ် တၢ်ကစီၣ်ဒိၣ်လၢ ပှၤတရၢလီၤဘၣ်လၢ ဒ်မ့ၢ်သုးက့လွံၢ်က့ၤန့ၣ်လၢအခီၣ်ထံးခီၣ်ဘိန့ၣ် ဒီဒူၣ် ဒီးပှၤလၢဆါလီၤဝဲဒၣ် ပခိၣ်ပနၢ်အမံၤန့ၣ် ဒ်မ့ၢ်သုးက့လွံၢ်ကယါလီၤကိးဂၤဒဲးလီၤ. အဝဲပယါလီၤချၢဒံးဘၣ်, ပကအၢဘၣ်မၤဆိပဟံၣ်ဆိစဲးမ့တမ့ၢ်ဘၣ်န့ၣ်, အတၢ်အံသရၣ်မုၣ်ဟဲလၢယဟံၣ်ဝဲနဟံၣ်တဖျၢၣ် နပာ်ခဲအီၤထဲနီၣ်ဘၣ်ဖၢ, အဃိန့ၣ် မၤတၢ်လၢမညါစံလၢတၢ်လၢကီၢ်သဲးလၢကိးသူလံအပှၤထဲနီၣ်န့ၣ် ကဘၣ်မၤယါလၢ သုးခံသးယါထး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 မး ယါန့ၣ်, နမၤဒီးညါ ပညါဟ့ၣ်နီၢ်ကံမ့ၢ်ဒိၣ်ညါ နဘၣ်ထဲဂံၢ်ထဲဘါသၢ ဟ့ၣ်ဂံၢ်ဟ့ၣ်ဘါကီး ဒ်မ့ၢ်သုးက့လွံၢ်အသကိးမုၣ် အနီၢ်နီၢ်ဖိစဲးကီး, မ့ၢ်အဝဲထဲနီၣ်ဝဲဒီးတၢ်သူၣ်ဖှံသးညီလီၤ. ယက့ၤခါဝဲဒၣ် အဝဲဒၣ် တၢ်ကိၢ်တၢ်ဂီၤလိၤဘၣ်အိၣ်ဘီဃီန့ၣ်တဂၤ နမံတနံၤအီၤတနံၤဘၣ် ဆဲးဖိ 24 နၣ်ရံၣ် ယဖီၣ်ဖိဝဲဒၣ်အသးထီၣ်ယၤဟီဒံး, လၢပဝဲပဖီၣ်ဖိချၢဖဲလဲၣ် န အဝဲကယူၤဒီးကဒါကလါနကစၢ်ဟးဝဲ, အိၣ်ကစၢ်ကလီ အထးခိၣ်ကၠူတၢ်န့ၣ်ထံၣ်ဧါ, ထံၣ်ဘၣ်ကီ, ကမၣ်လဲၣ် နက့ၤထဲအီၤနီၣ်နံၣ်လၢၤဘၣ်လဲၣ်ဒီးဘီ, အအံၤဒ်မ့ၢ်သုးက့လွံၢ်အမီထိၣ်စဂၢၢ်မး အဝဲ, ဟဲက့ၤတုၤန့ၣ် မီထိၣ်စဂၢၢ်ခိၣ်အံၤဘၣ်တၢ်သူဝဲဒၣ်ဒဲးလီၤအံၤ, မီထိၣ်စဂၢၢ်ခိၣ်အံၤ ဒ်မ့ၢ်သုးက့လွံၢ်အဟံၣ်အိၣ်ပူၤဒုး မၤကဆှီဝံၤလံမး လၢတၢ်ပျီပှၤ, မဟါဒုး ဒိၣ်လၢဒုးပှဲၤလၢထံၣ်ညီထံၣ်ဒၣ်န့ၣ်ကလီကၤနီၤ, ဒ်မ့ၢ်သုးက့လွံၢ်ဝဲမၤကဆှီဟံၣ်န့ၣ် ယအဲၣ်လီၤ, မ့ၢ်ဟံၣ်ဖျိခဲဘၣ်နီၤ မၤကဆှီဟံၣ်ယၤလၢယသ့ၣ်ညါဘၣ်, နီၣ်န့ၣ် တၢ်လၢဒ်မ့ၢ်သုးက့လွံၢ်န့ၣ် ဘၣ်ဃးလၢတၢ်ထဲနီၣ်န့ၣ် ထဲဘၣ်ဘၣ်, လၢညါခါယက့ၤလၢယဖါတံၢ်ထူဘီအဟံၣ်န့ၣ်ဘၣ်, အိၣ်လၢဘီတံၢ်န့ၣ်မး, ယထဲအီၤနီၣ်တဘၣ်ဘၣ်အံၤ, မညီသူအီၤဘု ယဆိကမိၣ်လၢ နီၣ်ယထဲပသ့ယဖါတံၢ်ထူဘီ အဘုဒူၣ်န့ၣ်မး ဟဲထံၣ်လီၤဝဲခါကပျီကဲကဲလီၤ အမါ, အမါဟဲကိးဘၣ်ဖိဒိၣ်မုၣ် တဝဲန့ၣ်ထဲပသ့သးဘုဘီတဝဲဒၣ်, ဒီး ယဆိကမိၣ်လၢနီၣ်ဒီး ယဆိကမိၣ်လၢယဆ့ၣ်နီၤဘၣ် ယထဲနီၣ်ဒိၣ်မုၢ်ကလဲၣ်, ကတုၤအဘၣ်ပသ့လၢဘုအီၤ, န့ၣ်နထံၣ်ဧါ ကိးလါန့ၣ်ကဲသၢ, သုမ့ၢ်ဟဲကွၢ်နီၢ်နီၢ် ဒ်မ့ၢ်သုးက့လွံၢ်အနီၢ်နီၢ်ထဲန့ၣ်အနီၢ်ဒီး ဟ့ၣ်ကီးကံမ့ၢ်ဒိၣ်ကိးလါ ကိး subscribe န့ၣ်ကီးကဲသၢနီၤ, အဝဲဒ်မ့ၢ်သုးက့လွံၢ်လိၤထူက့ၤလီၤဘၣ်တုၤဘၣ်လၢယိၤကီၢ်ညါဒီး သုအဲၣ်ဒိးကနၣ်တၢ်ကစီၣ်ဒီး သုတဟ့ၣ်ဂံၢ်ဟ့ၣ်ဘါနီတစဲးဘၣ် ယက့ၤလီၤဘၣ်, ဂ့ၢ်န့ၣ် ဟးဒီးညါ ကနၣ်က့ၤမၤတဘူၣ်အါအါလၢၤဘၣ်ဟီ, ကနၣ်က့ၤဝဲမ့ၢ်စးဒၣ်က့ၤတစဲးတစဲးညါဒီးနၤ, အဃိန့ၣ် ပှၤလၢအဲၣ်ဒိးထံၣ်ဒီးကိးလါန့ၣ်ကဲ ပှၤလၢအဲၣ်ဒိးနၢ်ဟူတၢ်ကစီၣ်န့ၣ် ဆၢကံမ့ၢ်ဒိၣ် လၢဒ်မ့ၢ်သုးက့လွံၢ်ကိးလါန့ၣ်မး, အဝဲဒၣ် ဘၣ်ဘၣ်ဘၣ်န့ၣ် YouTube န့ၣ် မ့ၢ်ညါတကနၣ်န့ၢ်ကိးဂၤဒဲးဘၣ်မး, နာ်က့ ဒ်မ့ၢ်သုးက့လွံၢ်ပာ်လီၤခံခီယၢ်ခီလီၤလၢ Facebook Live မ့ၢ်ဂ့ၤ YouTube Channel Live မ့ၢ်ဂ့ၤန့ၣ်နီၤ, ပာ်လီၤခံခီလီၤလီၤ, အဃိန့ၣ် ပဂဲၤဒၣ်ဂံၢ်အဘါဆူၣ်လီၤ, ဒ်မ့ၢ်သုးက့လွံၢ်ထဲနီၣ်အံၤ, နီၣ်ဒိၣ်ထဲဘၣ်, ကျၢၤဘၣ်, ဟးဘၣ်ဒီးဟံၣ်ဖျၢၣ်ဟဲက့ၤဘၣ်ဒီးခဲလၢာ်ဒီး, ခဲန့ၣ်တဲတဂ့ၤဟံၣ်ပူၤယီၤ ဟံၣ်မိၢ်ပှၢ်ယီၤခဲလၢာ်ကၠီ ပျဲကလဲၣ်, ဒ်မ့ၢ်သုးက့လွံၢ်မး, ထဲနီၣ်, အဃိန့ၣ် အဝဲ ပှၤလၢအဲၣ်ဒိးကနၣ်ဘၣ်တၢ်ကစီၣ်သ့, ခဲမဟါန့ၣ်တၢ်ကစီၣ်, နာ်က့ယအဲၣ်ဒိးထံၣ်လၢကမျၢၢ်ဖိမး အဝဲအဲၣ်ဒိးနၢ်ဟူဆိတၢ်ကစီၣ်ဖဲလဲၣ်တခါလဲၣ်န့ၣ်နီၤ, အဝဲသုဟဲစံၣ်လီၤလၢတၢ်ဖးလၢာ်သ့မးလၢ, သုမ့ၢ်အဲၣ်ဒိးကနၣ်ဘၣ်ဃးလၢ တၢ်ကစီၣ်လီၤဆီဆီန့ၣ် သုဟဲတဲဆိသ့မး တၢ်ကစီၣ်အမျိုးအါဝဲဒ် ဒ်မ့ၢ်သုးက့လွံၢ်ရၢထၢဆိတခါဝံၤတခါမး အဃိန့ၣ်, မဟါဝဲဒ် ဒ်မ့ၢ်ရၢဆိထွဲလၢ ပပှၤကလုာ်လၢဟဲစံၣ်မူဟးဖျိးဝဲဒၣ်လၢ ထံလီၢ်ကီၢ်ပူၤလၢ ယိၤကီၢ်တခီဒ်န့ၣ်နီၤ လၢ ဒ်မ့ၢ်သုးက့လွံၢ်အီသးလဲၤထီၣ်မးနီၤ တုၤဘၣ်လၢ ဘီတံၢ်ဒီးပကလဲၤထီၣ်က့ၤလၢပပှၤကညီဖိကျါလၢစံၣ်မူဟးဖျိးဟဲဃ့ၢ်ထီၣ်ဝဲသ့ၣ်တဖၣ်န့ၣ် သနာ်က့န့ၣ် ခီဖျိလၢ ယိၤကၠီၣ်တဲၣ်လၢအမံၤဝဲဒၣ်လၢဖံယါန့ၣ် အကဲပလဲမး အကဲတမျိးမး အဆၢဖံယါမး အဝဲဒၣ်တဟ့ၣ်ယၤတၢ်ပျဲတၢ်ခွဲးတၢ်ယာ်လၢလဲၤလီၤအဃိန့ၣ် ယသးဒိၣ်ဒီးသပှၢ်ပှၢ်လီၤအဃိန့ၣ်မး ယမ့ၢ်မညီဆၢကဒါက့ၤန့ၣ်ယၤ live လၢယ live မဟါတခါလၢယတဲလၢယိၤကျိာ်န့ၣ်မး လၢကစၢ်အိၣ်န့ၣ် လၢယ live လီၤလၢ YouTube န့ၣ်မး အဃိန့ၣ် ယိၤလၢ အဆိကမိၣ်လီၤအသးလၢမံၤနါထံပ့ၤတမျိးလၢက จะเอาเปรียบประชาชนမး จะเอาเปรียบผู้น้อยกะเหรี่ยงမး อย่าหวังว่าจะเอาเปรียบမး ဒ်သိးယိၤတဲသးန့ၣ် ဒ်မ့ၢ်သုးက့လွံၢ်ပာ်လီၤနီၤ OK OK ဆံဆါ ကွၢ်လၢ ဒ်မ့ၢ်သုးက့လွံၢ်ပျးသ့နီၤ ပျီဒီးဟံၣ်တစဲးလံအံၤ ပျီစဲးပျီစဲးအံၤတဘျီ လဲၤန့ၢ်ဝဲ အဝဲတလါဝိမး, ဟံးလၢပှၤကညီတအိၣ်ဘၣ်န့ၣ်, ဟံးလၢအသးဝဲပျီသပှၢ်လီၤ အ့ထံဧါ, ပှၤ, ယဲဒ်ယမၤဒီးဒုး, ဘၣ်ဒိဘၣ်ထံးဖးဆါညါနၤဧၢ, ယဟံးတဖျၢၣ်, တၢ်ဒိၣ်မၤကဆီနပှဲၤဘၣ်အံၤနၤ, ဆ့ကမံဒိၣ်အါအါနီၤ, ဆ့ကမံဒိၣ်အါအါ, ဒ်ဒ်မ့ၢ်သုးက့လွံၢ်မၤကဆီဟံးမဲာ်ညါမ့ၢ်ဝံၤန့ၣ် ဒ်ဒ်မ့ၢ်သုးက့လွံၢ်ကက့ၤပျၢၢ်လီၤတၢ်ကစီၣ်မး, အဲၣ်ဒိးကနၣ်ဆိဖဲလဲၣ်တခါလဲၣ်တဲမး, တၢ်ကစီၣ်ခဲလၢာ်ခဲဆ့န့ၣ် အိၣ်တစှၤတၢ်ကစီၣ်ဘၣ်, လၢလၢပူၤန့ၣ် ကွဲးနီၣ်ကွဲးဃါဘၣ်စၢၤညီပှဲၤထး, အဲၣ်ဒိးကနၣ်ဆိဖဲလဲၣ်တခါလဲၣ်န့ၣ် ကွဲးလီၤသ့လီၤ, အတၢ်ထံၣ် ပှၤတၢ်ထံၣ်မ့ၢ်ဒ်သိးန့ၣ် ကပာ်ဖျါလီၤဆိလၢပှၤတၢ်ထံၣ်ဒ်သိးန့ၣ်မး, ယၤန့ၣ် ဆံးပၣ်အုးလၢ, တၢ်ယဲၢ်ဂၤယထဲးလီၤဘၣ်တပျီနီၢ်ခီၣ်လီၤဟီ, ဘၣ်မၤဆိယဲလဲၣ်, hello hello, မ့ၢ်သုးက့လွံၢ်မၤလီၤ, မၤဆူၣ်ဆူၣ်ကဲသၢ ပညီတဝဲနဖျဲးကၢ မၤဆူၣ်ဆူၣ် မၤဆူၣ်ဆူၣ်, ဝဲ, တဒ်မ့ၢ်သုးက့လွံၢ်မၤကၢ်ကွၢ်စုလံခီဘၣ်, ပှၤကစၢ်မၤညါထဲးညါစုခံခီခံခီန့ၣ် ပှၤအါယၤပာ်ယၤလီၤ, ပှၤဂၤက့ၤထဲးအီၤခီက့ၤထဲးအီၤသံယၤနၢ်လီၤ, ဖျဲးကၢ, နီၢ်န့ၣ်ပှၤထဲးမလိကိၣ်ယၤလီၤ, ပှၤထဲးမလိကိၣ်ကဲနၤ, တဘျီယဲထံဧါ, အဝဲဒၣ်, ဒ်မ့ၢ်သုးက့လွံၢ်နာ်က့ပျီဒီးတစဲးဖိကလံဝဲ, ဆိကမိၣ်နၤ, ဘၣ်ဆၣ်တဂ့ၤဝဲ, ကရူၢ်ကရူၢ်ဘၣ်ဆၣ်သနာ်က့န့ၣ် ပျီဒီးယစဲးဖိလံ ပပှၤကလုာ်ပပှၤကညီခဲခဲန့ၣ် ဘၣ်ဃူဘၣ်ဖိးအဃိန့ၣ်, ဘၣ်အၢမၤလိသးဒီးတၢ်ထဲးနီၣ်ထဲးဖှီၣ်ဆဲးခါဆူညါ, ပကက့ၤသူၣ်လီၤပသးသမူလၢကီၢ်ပယီၤ, ပကီၢ်ပယီၤ, ပထံပကီၢ်, ပကဘၣ်န့ၢ်က့ၤ, ပကဘၣ်မၤအီၣ်ဘၣ်က့ၤ, တၢ်လၢအအိၣ်ပူၤ မ့ၢ်တနံၤန့ၣ် ပသ့ၣ်ညါသပှၢ်ကတၢၢ်လၢတယဲၢ်တမိၢ်ဝဲ ပကန့ၢ်ဘၣ်က့ၤပထံကီၢ်လီၤ. ပယီၤန့ၣ် ကဘၣ်ကဲက့ၤန့ၢ်ပကုၢ်လီၤခဲခဲန့ၣ်, ပယီၤသုးန့ၣ် ကဘၣ်ကဲက့ၤန့ၢ်ပပှၤကညီအကုၢ်, ခီကွၢ်ဃုာ်လီၤ. တယဲၢ်တမိၢ်ဘၣ်ဝဲအံၤန့ၣ်, ပစိၤခဲခဲလၢ KND သုးရ့ၣ်လီၤဆီမ့ၢ်ဂ့ၤ, PDF မ့ၢ်ဂ့ၤ, ကမျၢၢ်ဖိသုးမ့ၢ်ဂ့ၤန့ၣ် ကမၤနၢၤက့ၤတၢ်လီၤခဲခဲန့ၣ်. အဃိန့ၣ် ပကမ့ၢ်ပှၤလၢအမၤနၢၤက့ၤတၢ်လီၤ. ဟ့ၣ်ဂံၢ်ဟ့ၣ်ဘါပာ်ဖှိၣ်ဒီးသးလၢတၢ်ဃူတၢ်ဖိး, ပာ်ဖှိၣ်ဒီးသးလၢတၢ်သးတဖျၢၣ်ဃီ, ပကမၤနၢၤက့ၤပထံကီၢ်, ပကမၤန့ၢ်က့ၤပထံကီၢ်လီၤ. နၤ တၢ်နဲၣ်နထဲးနီၣ်ဘၣ်နသီၣ်ဘၣ်လၢ်ကလဲာ်နၤ, သီၣ်ညါအံၤ တဲဝဲဒၣ်, ပျီဒီးအံၤတကဲလံထံဧါ, ဘၣ်မၤဆိလၢအဒိၣ်အဒိၣ်ဒူလီၤကးသ့ ကွၢ်ဝဲဆၢမ့ၢ်ဆၢနါဘၣ်, တၢ်လၢတၢ်မၤန့ၣ် တဝဲပဘၣ်မၤပျီဆိလၢအဒိၣ်အဒိၣ်မ့ၢ်ဧါ, အဃိန့ၣ် မ့ၢ်ဝံၤမး ပဘၣ်ထဲးပျီကလၢအဆၢအဆၢလီၤ. အဝဲနကွၢ်လံ, ထဲညါ, အဒိၣ်န့ၣ်ဆၢမ့ၢ်ဆၢနါဘၣ်, အဃိန့ၣ် ပဘၣ်ထဲးဆိလၢအဒိၣ်အဒိၣ်ကဲး ပျီဒီးက့ၤကဲလံ ဒ်မ့ၢ်သုးက့လွံၢ်အဟံၣ်, ပှၤ မၤတသ့မၤတဘၣ်ဘၣ်ဟံၣ်တဖျၢၣ်ဒီး, ခဲတဘီဒီး, ဖိဝဲမ့ၢ်အိၣ်လၢကပိာ်ကပၤန့ၣ် ဘၣ်ထဲးကီးဘၣ်တဘီအံၤ, တၢ်ဘှဲသးဘၣ်, တၢ်ဘှဲသးဘၣ်ဖးဆါ ဒီးအိၣ်ဒံးဘၣ်တဘျီဒံးမးလီၤ တၢ်ပျံၤဂ့ၤဒီးဘီ, စုအီၤသွဲလၢာ်လံဝံၤ, ကဆီလီၤန့ၢ်သုလၢဒ်မ့ၢ်သုးက့လွံၢ်, အနီၢ်နီၢ်အိၣ်တဘျီဝဲဝံၤ, ကွၢ်ဝဲ, ခီကွၢ်, လၢန့ၣ် အဝဲအစုမ့ၢ်ဒိၣ်အါအါကဲး, အဝဲမၤဝဲကပှၤပှၤလီၤဝဲန့ၣ် တဒ်မ့ၢ်သုးက့လွံၢ်နာ်က့မၤဒီးအကဲး မ့ၢ်ပျီဒီးဝဲဆိဆိကဲး မ့မ့ၢ်ဘၣ်ဒီး, ခဲဝဲဒီးကတုာ်သ့နီၢ်ခီၣ်န့ၣ်, ပမၤပျီ နဟါန့ၣ်မၤကဆှီဟံၣ်ဝံၤဘၣ်ဒီး ဟ့ၣ်တၢ်ကစီၣ်သးဖှံတစဲး, ဟံၣ်မ့ၢ်ဘၣ်အၢဘၣ်ဒီး ဟ့ၣ်တၢ်ကစီၣ်သးတဆ့ဘၣ်မး, အဝဲန့ၣ်ကဲဝဲမၤပျီဆိလၢဟံၣ်မဲာ်ညါဆိတစဲး, ဟံၣ်မဲာ်ညါပျီမ့ၢ်ဝံၤဘၣ်ဒီးန့ၣ်, ပမၤ ပဟ့ၣ်တၢ်ကစီၣ်န့ၣ် ပသးရှဲမး, တၢ်လၢဒ်ဒ်မ့ၢ်သုးက့လွံၢ်န့ၣ် တၢ်ဒၣ်ရှဲရှဲပျီပျီဃိန့ၣ်မး, အဝဲန့ၣ် ကွဲးလၢဟံၣ်မဲာ်ညါဘၣ်, အိၣ်ဒံးတၢ်ဟံၣ်မဲာ်ညါတခါဒံးဘၣ်အၢအဃိန့ၣ်ဒီး, ဘၣ်မၤပျီတၢ်က့ၤကဲ သံဒီးတစဲးဖိဒီး မၤတစဲးဖိလီၤဝံၤ, အဝဲမၤပျီတခီဒ် ဒ်ဒ်မ့ၢ်သုးက့လွံၢ်န့ၣ် က့ၤကျဲၤတခီဒ်ကီးနၤ, တခီလီၤဝံၤန့ၣ် တညါဘၣ်တခီ နဆိကမိၣ်လၢယကျိာ်ယကျိာ်န့ၣ်, ပျီဒီးကလံဝဲဝံၤ, သုကွၢ်အၢဒ်ဒ်မ့ၢ်သုးက့လွံၢ်အနီၢ်မၤပျီမၤဒီးယၤလီၤ, ယနၢ်လီၤ, လၢကဲ, အိၣ်ဒီးနီၣ်ထးဒိၣ်တခိၣ်ဝံၤ, တၢ်ခိၣ်အံၤဘၣ်ဆဲးဒီးဆါနၤ, အံၤမ့ၢ်အံၤ, နဘၣ်ထဲအီၤကိးညါဘၣ်မ့မ့ၢ်ဘၣ်ထီၣ်, အီသကိးညီဂၤဆူၣ်လီၤ. တၢ်ခိၣ်အံၤဘၣ်ဆဲးဒီးဆါနၤဧၢ, အံၤ, တၢ်ပှဲၤတၢ်ဘၣ်တၢ်, တၢ်ဝဲပညီကွၢ်ဒီး ပီၣ်တူၣ်ဝဲမ့ၢ်တၢ်မၤယသး, ပညီကျီဒီးပီၣ်တူၣ်ဟး ပညီမၤဒီးမနုၤလဲၣ်, ဝဲပအိၣ်အံၤ, ပထံၣ်ဘၣ်ပီၣ်တူၣ်ဘၣ်, ဝဲပပီၣ်တူၣ်ဘၣ်. ပျီတခီဒိလံမး, ပျီတခီဒိလံဟ့ၣ်, အၢ ဟံၣ်ဟီပဆါ, ကတူၢ်ဒီးသ့ ကတူၢ်ဒီး, ပှၤတနံၤသ့, နတကတူၢ်ဒီးမညီဒီး, ကတူၢ်ဒီးဘၣ်ဝဲညါ, ယထံၣ် ယက့ၤဝဲနကတူၢ်ဒီးဘၣ်ဂ့ၤကဲမးလဲၣ်, ယဟဲက့ၤဝဲနကဲတၢ်အၢအါဟါ, ကတူၢ်လၢကတူၢ်သ့, လၢယလိၣ်န့ၣ် ယကမ့ၢ်ထီၣ်မးဝံၤ, အဝဲ ဒ်ဒ်မ့ၢ်သုးက့လွံၢ်အနီၣ်ဝံၤမး, ကဲဝဲဒၣ်, တုၤလၢဒ်ဒ်မ့ၢ်သုးက့လွံၢ်, မ့ၢ်တဖီၣ်တၢ်မၤလၢၤဘၣ်န့ၣ် ဒ်ဒ်မ့ၢ်သုးက့လွံၢ်ပၢၢ်က့ၤလၢအအိၣ်မး, ယကဟ့ၣ်အဝဲဖီၣ်က့ၤတၢ်မၤမး, အဃိန့ၣ် ယကဟ့ၣ်အဝဲဖီၣ်က့ၤ လၢနတၢ်ဝံၤမၤကကဲဒံး, မၤတပံၣ်လၢၤလၢၤ, မၤတပံၣ်လၢၤဘၣ်, ဘၣ်ဖိလီၤ, တၢ်ပှဲၤသးလီၤ, ဒီးပမၤဘၣ်ဒီး, ကကဲဖိလီၤတၢ်ပှဲၤသးဒ်သ့န့ၣ် အအံၤ, တၢ်ပှဲၤသးဘၣ်, တၢ်ပှဲၤသးအပူၤန့ၣ်, ဘၣ်မၤကလီၤ. ဒ်န့ၣ်တက့ၢ်လၢပျီဒီးဒ်တကဲလံ. လီၤဒီးယၤ, လီၤဒီးလံ. ပျုၢ် ယမ့ၢ်သ့ၣ်ညါလၢမၤလၢအခီဘ့ၣ်န့ၣ် ယပျဲလီၤလံတခီဘ့ၣ်, နလဲၤကတၢၢ်လီၤ. ဒီးနလဲၤကတၢၢ်အနဲလၢနခီတဲလၢယလဲၤသ့ဝဲလဲၣ်, နထံၣ်လၢဒ်ဒ်မ့ၢ်သုးက့လွံၢ်န့ၣ် လဲၤခီခီဧါ, တလဲၤနီၢ်ခီမး, မၤဒ်သိးဒီးယဲ တလဲၤနီၢ်ခီဘၣ်, တဲလၢယလဲၤတဂ့ၤ. ဒီပုၢ်ဝဲၢ်ဘၣ်, နသ့ၣ်ညါခဲလၢာ် ယကသံလၢလံဒီပုၢ်ဝဲၢ်ဒီး, မၤတဂ့ၤ, ယဂံၢ်ကယဘၣ်ကယဲၢ်အိၣ်လၢလၢလံတဘျီဝဲ, ဝဲတဘၣ် တထံၣ်ဂၤ တထံၣ်ဂၤ, ပှဲၤလၢကသ့မး, တဲကွၢ်ကီသ့, လဲၤထဲနီၣ်န့ၣ်တဘျီ, တဒ်မ့ၢ်သုးက့လွံၢ်အတၢ်ပျီလီၤယထံၣ်ဧါ, တခီဒံး, ဘၣ်ဘၣ်ကဲကၤ ဘၣ်လဲၤဒံးဘၣ်နၤ နကွၢ်လဲၤ, လဲၤဒံးဘၣ် လဲၤဒံးဘၣ် လဲၤဒံးဘၣ်, တရှ့ဒီးက့ၤခဲကမၤပျးသ့နီၤ, bye bye နီၤ bye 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 bye.